ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, လါ September ဒီတလါ သုးက့ 5 မုၢ်တြီၢ်ကီၢ်ရ့ၣ်သုးက့ 5 ဒုးယၤဂ့ၢ်ဝီ တၢ်ကစီၣ်ပာ်ဖျါဝဲဒၣ်လၢ တၢ်မၤနီၣ်မၤဃါပာ်ဖျါဝဲဒၣ်လၢ တၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ် 213 ဘျီ, ပယီၤသုးတကပၤသံဝဲဒၣ် 136 ဂၤ, ဒီးဘၣ်ဒိဝဲဒၣ် 144 ဂၤ, ပယီၤသုးကသ့ၣ်သံဝဲဒၣ် 12 ဒု, ဒီးကသ့ၣ်ဘၣ်ဒိဝဲဒၣ်ဃိးဒု, ဒီးပယီၤသုးအသိလ့ၣ်ဟးဂီၤဝဲဒၣ်ခံခိၣ်, ပယီၤသုးခးလီၤဝဲဒၣ်ကျိဒိ 161 ဖျၢၣ်, ပယီၤသုးဘၣ်ဒိအကျါပၣ်ဃုာ်ဝဲဒၣ်ဒီး သုးခိၣ်ဒိၣ်ဖိတဂၤ, သုးခိၣ်ဂီၢ်ဂ့ၢ်တဂၤ, သုးခိၣ်စိခံဂၤ, သုးစကီးတဂၤ, ဒီးကမျၢၢ်ဘၣ်ဒိဝဲဒၣ်ဃိးဂၤ, KNLA သုးက့ 5 တကပၤသံဝဲဒၣ်သၢဂၤဒီးဘၣ်ဒိဝဲဒၣ်ခွံဂၤန့ၣ်လီၤ. အဃိဒီး ပအဲၣ်ဒိးနုာ်လီၤသံကွၢ်ဝဲဒၣ် သုးက့ 5 ဒုးယၤခိၣ် လၢတၢ်ပာ်ဖျါအဝဲအံၤန့ၣ်လီၤ. ဝံသးစူၤအခိၣ်ဒိကနၣ်တက့ၢ်. မ့ၢ်နၢ်ဟူဧါသုးခိၣ်. အဝဲတနံၤပအဲၣ်ဒိးသံကွၢ်နၤ တဲပၠးပှၤဘၣ်ဃးဒီးလၢလါ September ဒီတလါအတီၢ်ပူၤ ဒုးယၤဂ့ၢ်ဝီ တၢ်ဟူးတၢ်ဂဲၤသ့ၣ်တဖၣ်မ့ၢ်ကသ့ဧါမ့ၢ်နီၤ တၢ်ပာ်ဖျါ. ဒုးယၤဂ့ၢ်ဝီမ့ၢ်လၢတၢ်ပာ်ဖျါတခါန့ၣ်နီၤ. အဝဲ လၢဒီလါတီၢ်ပူၤန့ၣ်ဒုး အဝဲန့ၣ်ဒုး ဒုးယၤဂ့ၢ်ဝီတၢ်ဟူးတၢ်ဂဲၤဒုး ဖဲတၢ်သ့အိၣ် တၢ်သ့အိၣ်ကြၢးဒုး အဝဲန့ၣ်ဟီဒုး ပသုးမုၢ်သံၣ်ဘိ ဒီးပခိၣ်ပနၢ်လၢတၢ်မဲာ်ညါသ့ၣ်တဖၣ် အဝဲန့ၣ် ရုကျဲးစၢးဝဲ အဝဲန့ၣ် ပမ့ၢ်ကွၢ်လၢ အဝဲဒၣ်တၢ်ကဲထီၣ်သး တၢ်ဒုးဟီဒုးအိၣ်ဝဲဒၣ် 200 ဘျဲၣ် ကဲထီၣ်အဘျီအိၣ်ဝဲ 200 ဘျဲၣ် လၢ အဝဲန့ၣ်ဟီဒုး ဒီတလါတီၢ်ပူၤန့ၣ်ဟီဒုး ဒုၣ်ဒါ ဟီဒုး သံဘၣ်ဒိ သံမ့ၢ်ဂ့ၤ ဘၣ်ဒိမ့ၢ်ဂ့ၤ လၢ 100 ဘျဲၣ်ခဲလၢာ်လီၤ. ဒီးအါန့ၣ်ဟီဒုး ပမ့ၢ်တဲဟီဒုး ပမၤလီၤတံၢ် ဘၣ်တန့ၢ်ခဲလၢာ်လီၤန့ၣ် ပတဲသ့လီၤ. ဒီးလၢအကျါန့ၣ်ဟီန့ၣ် ပထံၣ်ဘၣ်လၢ တၢ်တလါညါအံၤ ဒုၣ်ဒါန့ၣ် ဟူးဂဲၤဝဲ ပမ့ၢ်တဲလၢဟူးဂဲၤဝဲဆူၣ်န့ၣ် ပတဲသ့လီၤ. ဟူးဂဲၤဝဲဆူၣ်န့ၣ် လၢအဂ့ၢ်လၢအဝဲသ့ၣ် ကဆှၢဝဲဒၣ်တၢ်အီၣ် ကဆှၢဝဲဒၣ် အဝဲဒၣ် ပီးလီ ကျိချံပှၤသၣ်သ့ၣ်တဖၣ် အဝဲန့ၣ်ဟီဒုး ကျဲးစၢးဝဲဆူၣ်န့ၣ် တၢ်ဒုးအီၤန့ၣ် ကဲထီၣ်ဝဲဒၣ် 200 ဘျဲၣ်မ့ၢ်နီၤ. အဝဲန့ၣ်ဟီဒုး ဒီလါတီၢ်ပူၤန့ၣ် မ့ၢ်အဝဲ ပယီၤသုးတကပၤ တၢ်သံတၢ်ဘၣ်ဒိဟီဒုး မ့ၢ်တဲပၠးဝဲကသ့ဧါ. ပယီၤသုးန့ၣ် ပယီၤသုးသံဘၣ်ဒိမ့ၢ်ဝဲယတဲပာ်ဝံၤလံမ့ၢ်နီၤ အဝဲန့ၣ် သံဝဲဒၣ် 100 ဘျဲၣ် ဘၣ်ဒိဝဲဒၣ် 100 ဘျဲၣ် ပမၤလီၤတံၢ်တန့ၢ်ခဲလၢာ်နီတဆီဒံးဘၣ်နီၤ ယဆိကမိၣ်ကအါထီၣ်မ့ၢ်န့ၣ် သ့သ့ကအိၣ်ဝဲ. မ့ၢ်တၢ်ဘျုး လၢပယီၤသုးဟဲက့ၤဟ့ၣ်လီၤသးတခီမ့ၢ်အိၣ်စ့ၢ်ကီးဧါ. ပယီၤသုးဟဲက့ၤဟ့ၣ်လီၤသးန့ၣ်အိၣ်နီၤ ပယီၤသုးဟဲက့ၤဟ့ၣ်လီၤသးအိၣ် ဒီးအဝဲန့ၣ် တၢ်တလါတီၢ်ပူၤန့ၣ် ဟဲက့ၤဟ့ၣ်လီၤသးပၢ်ဒီးကျိဝၢ်န့ၣ်ဒုး အိၣ်တဂၤလီၤနီၤ. ပၢ်ဒီးကျိတဝၢ်လၢလၢပှဲၤပှဲၤတဂၤလီၤ. တနီၤဒုး ကဲလၢ ဟဲက့ၤ တတူၢ်ကလာ်ယါန့ၣ် အဝဲန့ၣ်အီၤန့ၣ် အိၣ်တဘျုးဂၤညါမ့ၢ်နီၤ. မ့ၢ်မ့ၢ်မ့ၢ် လၢပယီၤသုးတၢ်ဟးဂူာ်ဟးဂီၤဒ်သိးအကသ့ၣ်သံမ့ၢ်ဂ့ၤ အသိလ့ၣ်ဟးဂီၤမ့ၢ်ဂ့ၤ တလါညါအတီၢ်ပူၤမ့ၢ် အိၣ်ယဲၢ်မ့ၢ်နီၤ လါ September တီၢ်ပူၤမး. အဝဲခီဖျိလၢတသူသိလ့ၣ်ဘၣ်အဃိန့ၣ် လၢဒီလါတီၢ်ပူၤန့ၣ် သိလ့ၣ်ဟးဂီၤန့ၣ်တအိၣ်ဘၣ်. အိၣ်လီၤဖဲလါလၢာ် ဖဲ လါလၢာ်တမ့ၢ်ဘၣ် အဝဲန့ၣ် ခီဝဲဒၣ် လၢ အဝဲဒၣ် စဲးလါဘဲ လၢလါ 10 တီၢ်ပူၤလံဖဲန့ၣ်အီၤဒုး ဟးဂီၤတခိၣ်လီၤ လၢအပူၤတမၤမိၢ်န့ၣ် လၢအဝဲဒၣ် 6 လါဘဲအတီၢ်ပူၤန့ၣ်အီၤဒုး အဝဲန့ၣ်ခီဖျိလၢအဝဲတသူသိလ့ၣ်ဘၣ်အဃိန့ၣ် ဟးဂီၤန့ၣ်တအိၣ်ဘၣ်နီၤ. မ့ၢ်မ့ၢ် ဒီးပအဲၣ်ဒိးသ့ၣ်ညါအါထီၣ်စ့ၢ်ကီးဒီးလၢ အဆၢကတီၢ်ခဲခဲအံၤ လီၤဂာ်ဘၣ်ယၤဖျါဒ်သိးဒီး ပယီၤသုးသ့ၣ်တဖၣ်န့ၣ် ဟူးဂဲၤအါထီၣ်အါဒိၣ်န့ၢ်ဒံးလၢအပူၤကွံာ်တလါ ပတဲမးလၢလါ August န့ၣ် ဒီးလါ September န့ၣ် ပက့ၤထိၣ်သတြီၤန့ၣ် ပထံၣ်ဘၣ်လၢ September ဒီးတလါဒီးတုၤလၢခဲအံၤဒီး ပထံၣ်ဘၣ်လၢတၢ်ဟူးတၢ်ဂဲၤအါထီၣ်လီၤဂာ်ဒ်န့ၣ် မ့ၢ်အမ့ၢ်စ့ၢ်ကီးမ့ၢ်နီၤ. အဝဲ တၢ်ဟူးတၢ်ဂဲၤအါထီၣ်န့ၣ် ပတဲသ့လီၤမ့ၢ်နီၤ, အဝဲန့ၣ်လၢ ဟဲကီးလၢသူမှဲထၣ် ဒီးဟဲကီးလၢသုးက့နွံတကပၤန့ၣ် လၢဟဲကီး ဟူးဂဲၤဝဲသုးကျိၤသ့ၣ်တဖၣ်န့ၣ် အဝဲန့ၣ် နုာ်လီၤဟးထီၣ် နုာ်ဟးထီၣ်န့ၣ် အဝဲန့ၣ် မၤဝဲတပယူာ်ဃီလီၤ. ဒီးဝံၤဘျီလၢ အဝဲဒၣ် ဟီၣ်ခိၣ်လဲၤဆူမဲာ်ခါထၣ် မဲာ်တရူးထၣ်တကပၤနာ်က့န့ၣ် လဲၤလၢမီခိၣ်ကၠိ ဒီးလဲၤလၢပာ်ဟဲတကပၤမ့ၢ် အဝဲန့ၣ်သ့ၣ်ညါလၢ ဟူးဂဲၤအါထီၣ်မ့ၢ်တပယူာ်ဃီလီၤ. လဲၤလဲၤက့ၤက့ၤဒီးဝံၤဘျီဆှၢဒီးတၢ်အီၣ် ဆှၢဒီးကျိချံပာ်သး ဝံၤဘျီမၤပှဲၤဝဲဒၣ်ကျိချံသ့ၣ်တဖၣ်လၢတၢ်မဲာ်ညါသ့ၣ်တဖၣ် လၢအသုးကလၢၤသ့ၣ်တဖၣ်န့ၣ် အဝဲကျိဖးဒိၣ်ချံမ့ၢ် ကျိဖိချံမ့ၢ်ဂ့ၤ အဝဲမၤပှဲၤန့ၢ်ဝဲကွ့ၢ်ကွ့ၢ်မ့ၢ်နီၤ, မၤပှဲၤန့ၢ်ဝဲ ဒီးဝံၤဘျီတၢ်အီၣ်သ့ၣ်တဖၣ် ဒီးဝံၤဘျီလၢ အဝဲဒၣ် ခီပူၤဒီးခီပူၤဘၢၣ်စၢၤနာ်က့န့ၣ် ပသ့ၣ်ညါလၢဟူးတၢ်ကၠိ နာ်က့န့ၣ် အဝဲန့ၣ် တီထီၣ်တၢ်အီၣ်လၢကသ့ၣ်မ့ၢ်နီၤ, ကသ့ၣ်ယံၤဝဲလၢကစၢ်ယံၤ အဝဲန့ၣ်ဒီးဝံၤဘျီလၢ ခီပူၤဒီးကမၤမိၢ်ဘၢၣ်စၢၤနာ်က့ အဝဲ ဟူးဂဲၤ ဟူးဂဲၤ ဟဲအါထီၣ်မ့ၢ် ဟဲအါထီၣ်ယံၤ ထီၣ်ထီၣ်လီၤလီၤယံၤတဘျီတခီၣ်န့ၣ် အဟဲယံၤတဘျီခီၣ်အက့ယံၤ အဃိန့ၣ် အဝဲပံၤပိၤတစဲးဖိမ့ၢ်နီၤ, ဒီးဝံၤဘျီန့ၣ် ဟူးဂဲၤဝဲ မၤထီထီၣ်ဝဲအပတီၢ်ဒုလီၤ, ဒီးတၢ်ကနတဲ ကျိနာ်က့ ခးကျိခးဝါနာ်က့ ခးဝဲအါမ့ၢ် ခးဝဲအါ ဒီးခးလီၤလၢပှၤတဝီဖိတၢ်ဖံးအီၣ်မၤအီၣ်လီၢ်လၢ အဝဲဒၣ် အဒူသဝီသ့ၣ်တဖၣ် အကပိာ်ကပၤမ့ၢ်ဂ့ၤ, ဒီးဝံၤဘျီဒီးလၢ ခးကျိခးဝါဒီးအါက့ၤ, ဒီးဟူးဂဲၤထီၣ်လီၤဒီးအါက့ၤ, ဆှၢတၢ်ဖိတၢ်လံၤဒီးအါက့ၤ, ဝံၤဘျီဒီးလၢ ဟဲထီၣ်လၢဘံလ့လၢပသူၣ်တၢ်တကပၤနာ်က့ ဒီးလၢမဲာ်ဝ့ၤတကပၤနာ်က့န့ၣ် အဝဲန့ၣ် ဟူးဂဲၤဝဲန့ၣ် လီၤဂာ်လၢအတၢ်မံအိၣ်န့ၣ် ဖျါလီၤတံၢ်လီၤဆဲးလၢအဝဲ အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးမ့ၢ်နီၤ, အိၣ်ဒီးတၢ်ရဲၣ်တၢ်ကျဲၤန့ၣ် ပကတဲလၢ တထံၣ်န့ၣ် ကဟူးဂဲၤဝဲလၢ ကလုာ်ဘၢဒိၣ်စိဝဲဟီၣ်ကဝီၤ အဝဲန့ၣ်ဒီတခါ ကဆီလီၤတၢ်ပၢတၢ်ပြး ကန့ၢ်ကသ့ ခဲန့ၣ် ပထံၣ်လၢ သဝီန့ၣ်အါဖျၢၣ်န့ၣ်လၢအဝဲန့ၣ် လၢညါန့ၣ် အိၣ်ပယီၤသဝီသးပှၢ်မ့ၢ်နီၤ, ခဲန့ၣ်ပယီၤသဝီသးပှၢ်န့ၣ် မတဂၤမးတကဲဘၣ်, မတဂၤမး အဝဲ အိၣ်ဆိၣ်ယ့အလဲနာ်က့ မတဂၤမးတမၤဘၣ်, ဒီးအဃိန့ၣ် ခဲန့ၣ် ဖျါလၢဟူးဂဲၤဝဲန့ၣ် အဝဲန့ၣ် လုာ်ဘၢဒိၣ်စိတၢ်မ့ၢ်န့ၢ်န့ၣ် ကဆီလီၤတၢ်ပၢတၢ်ပြး အဂၤတထံၣ်န့ၣ် ခံထံၣ်တထံၣ်န့ၣ် လုာ် ဟူးဂဲၤဝဲ ဝံၤလီၤန့ၣ် အတၢ်မံအိၣ်လၢတၢ်လီၢ်တနီၤကျါလၢအရ့ဒိၣ်န့ၣ် ကဆီလီၤဝဲအသုးကလၢၤသ့ၣ်တဖၣ် အဒိယသိးပဟ့ၣ် အဒိတမ့ၢ်ဘၣ်နီၢ်ကီၢ်လီၤ အိၣ်ဒီးတၢ်ရဲၣ်တၢ်ကျဲၤ ယသိးပတဲလ့ခီၣ်ထံးဧါ လၢအကမၤထီၣ်သုးကလၢၤ ပိၢ်န့ၣ် လၢတၢ်သိးလၢ လဲၤလၢခိၣ်လိာ်ကျိတကပၤနာ်က့ အဝဲ လၢ ခီပူၤဒီးလၢတိလၢတိဒီးအဝဲဒၣ် ခိၣ်လိာ်ကျိ မဲာ်ခါထၣ်ဘၢၣ်စၢၤန့ၣ် အဝဲန့ၣ်ဖျါလၢအတၢ်မံအိၣ် လၢအစခါသုးကလၢၤဖိလၢကဲစခါထီၣ် အဝဲန့ၣ် အတၢ်မံအိၣ် ဒီးယသိးပကွၢ် လၢဟဲလၢသူမှဲထၣ်ပၤနာ်က့န့ၣ်လီၤ တဘျီတခီၣ်န့ၣ် ပဆိကမိၣ်အဂ့ၢ်တဘၣ်ဘၣ်လၢအဝဲသ့ၣ် ပတၢ်လၢတ့ထီၣ်အလီၢ်ကျဲကနၤလီၤ တ့ထီၣ်ဒီးအလီၢ်ကျဲ ခိၣ်ဒီးတၢ်ပူၤမနုၤလၢဖျါယသိးအစခါက့ၢ်ဂီၤလီၤ အဝဲ အကန့ၣ်ဟူးဂဲၤဝဲအါတက့ၢ်မၤဝဲဒ်န့ၣ်မး ဆီလီၤဃာ်သးတတီၤတတီၤတတီၤယါန့ၣ် လၢအပူၤကွံာ်နာ်က့ ဖၣ်ပူၣ်ဒီးမၤမိၢ်ဘၢၣ်စၢၤ ပတဲ ပမ့ၢ်တဲန့ၣ် ဆီလီၤ သုးကလၢၤန့ၣ် လၢအပူၤကွံာ်န့ၣ် အိၣ်ဝဲဒၣ် 90 လီၤန့ၣ်ဒီး ကစၢၢ်သၢဖျၢၣ် လီၤလီၤလၢကတၢၢ်တံၢ် ခဲပမ့ၢ်တဲ အဝဲ မၤထီ ကစၢၢ်သၢဖျၢၣ်ဒီးမၤထီ ဒီး 90 ဘၢၣ်စၢၤန့ၣ် ကအိၣ်လၢ အဝဲန့ၣ် အသုးကလၢၤဖိန့ၣ် ကအိၣ်လၢ အဖျၢၣ် 10 ဘျဲၣ်ဘျဲၣ်ညါမး အက့ၢ်ဂီၤဒ်န့ၣ် အဝဲန့ၣ် အတၢ်ဟူးတၢ်ဂဲၤအါထီၣ်အက့ၢ်ဂီၤဒ်န့ၣ် ဒီးယသမူတဲလၢ မူခိၣ်သ့ၣ်တဖၣ်မးနီၤ. မ့မ့ၢ်တၢ်ဘျုးဒိၣ်မးလီၤ. ဒီးလၢလီၢ်ခံကတၢၢ်န့ၣ် အဝဲဒ်နမ့ၢ်ဒုးယၤကိၣ်တဂၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါဖိလံၤ လီၢ်ယံၤဂ့ၤ လီၢ်ဘူးဂ့ၤ လၢ အဝဲခါဆူညါ ကမၤသကိးတၢ် ဒီးမၤဘၣ်ထွဲလိာ်သးဒီး သုးမုၢ်သံၣ်ဘိ တၢ်တိစၢၤမၤစၢၤမ့ၢ်ဂ့ၤ တၢ်ဟ့ၣ်ဂံၢ်ဟ့ၣ်ဘါဂုၤဂၤန့ၣ် အိၣ်တမံၤမံၤယၤမးနီၤ. အဝဲ လီၤဆီပှၤသးစၢ်နီၤ ပှၤသးစၢ်န့ၣ် မုၢ်မုၢ်ပှၢ်ပှၢ် အဝဲန့ၣ်အဲၣ်ဒိး ဟ့ၣ်ဂံၢ်ဟ့ၣ်ဘါလၢ ပမ့ၢ်အိၣ်ယံၤအိၣ်ယိာ် အိၣ်လၢတၢ်လီၢ်အါပူၤအါတီၤ ဒိၣ်စံာ်ပျံၤသွါ တဒ်သိးလိာ်သးဘၣ်သနာ်က့န့ၣ် တၢ်အကါဒိၣ်လၢပပှၤကလုာ် အ မုၢ်သံၣ်ဘိသ့ၣ်တဖၣ်အပူၤကွံာ်ဝဲ လၢဘၣ်တူၢ်နးတူၢ်ဖှီၣ်အသး ဘၣ်ဟ့ၣ်လီၤသးလၢ အဝဲ တၢ်နးတၢ်ဖှီၣ်အကလုာ်လုာ်မးလၢတၢ်ပျံၤတၢ်ဖုးတၢ်သံတၢ်ပှၢ် လၢပဆိၣ်ဂ့ၤတၢ်ဃးဖျးတၢ်ကိၢ်တၢ်ချံတၢ်ဂီၢ်သ့ၣ်တဖၣ် တၢ်စူၤတၢ်ဂီၢ်သ့ၣ်တဖၣ်အကလုာ်လုာ်မးနီၤ အဝဲန့ၣ် ပကွၢ်ဒီး သုးမုၢ်သံၣ်ဘိဒီးမၤလၢအဂ့ၤကတၢၢ်လီၤ လၢဒုးယၤအသနၢၣ်မးနီၤ ဝံၤဘျီဒီးမ့မ့ၢ်လၢ ပတဲလၢအဝဲဒၣ်လၢတၢ်လီၢ်ကိးတီၤဒဲးမး ဟီၣ်ခိၣ်ချၢမ့ၢ်ဂ့ၤ ပှၤသူၣ်ဘီၣ်သးစၢ်န့ၣ် အလီၢ်အိၣ်လၢပဘၣ် ထံၣ်ကၠိသးဖးသးဆး အဝဲန့ၣ် တၢ်မၤပပှၤကလုာ်တၢ်မၤ ပကတုၤလၢတၢ်သဘျ့ဂီၢ် ပဂုာ်ထံ ပဂုာ်လၢဝါလိၤ ပကန့ၢ်တၢ်သဘျ့ခွဲးယာ်န့ၣ် မူဒါအိၣ်လၢပှၤကိးဂၤဒဲးစုပူၤနီၤ လၢအါန့ၣ်န့ၣ် ယဟ့ၣ်ဂံၢ်ဟ့ၣ်ဘါတကးဒံးဘၣ် ယစံးဘျုးစံးဖှိၣ်ဝဲဒၣ် အဝဲဒၣ် မိၢ်ပၢ်ပုၢ်ဝဲၢ် လၢ အိၣ်လၢထံချၢကီၢ်ချၢမ့ၢ်ဂ့ၤ အိၣ်လၢယိၤမ့ၢ်တနီၤ ဟ့ၣ်ဂံၢ်ဟ့ၣ်ဘါဝဲလၢတၢ်စံးတၢ်ကတိၤတနီၤကျါ ဟ့ၣ်ဂံၢ်ဟ့ၣ်ဘါဝဲလၢစုတၢ်ဟ့ၣ်သ့ၣ်တဖၣ် လၢတၢ်ဟ့ၣ်ကျိၣ်စ့သ့ၣ်တဖၣ် လၢဆီၣ်ထွဲ တၢ်ကၠိန့ၣ်ဟီန့ၣ် ဟ့ၣ်လၢအဂံၢ်ဖးဆူညါမးနီၤ မ့ၢ်တၢ်လၢလီၤသူၣ်မံသးမုာ် လၢ ဟးအိၣ်လၢအယံၤယိၤနာ်က့ ယနၢ်ပၢၢ်လၢ တသးပ့ၤနီၣ်ပှၤကလုာ်ဘၣ် တသးပ့ၤနီၣ်သုးမုၢ်သံၣ်ဘိဘၣ် ဒီးပထံၣ်ဘၣ်လၢ အဝဲလၢ ပဟီၣ်ကဝီၤပူၤမးနီၤ ကမျၢၢ်သ့ၣ်တဖၣ်ဘၣ်ကီဘၣ်ခဲလၢ အဝဲဒၣ် ပယီၤ ဒုးတၢ်တၢ်ရဲၣ်တၢ်ကျဲၤလၢကဘီယူၤမ့ၢ်ကျိဖးဒိၣ်ဝါဘၣ်ဒီး ပသ့ၣ်ညါလၢ ပှၤသးအိၣ်ဆီၣ်ထွဲမၤစၢၤ တဲအိၣ် ဂီၢ်မုၢ်ဂီၢ်ပၤလီၤမးနီၤ. အဃိန့ၣ် တၢ်သ့ၣ်တဖၣ်န့ၣ်မ့ၢ်ဒၣ်လၢ ပညီဖိ သွံၣ်ရယွၤလီၤလၢပပူၤကိးဂၤဒဲးအဃိန့ၣ် အဝဲန့ၣ်မ့ၢ်တၢ်တၢ်ဂံၢ်စူၤ မ့ၢ်ဒၣ်တၢ်ပာ်ဖှိၣ်လၢသး လၢ အရ့ဒိၣ်လၢပကဘၣ်ဖီၣ်လိာ်စုမၤသကိးမးနီၤ. အဃိန့ၣ်ဒီးလၢ အဝဲ ပကဘၣ်ဖီၣ်လိာ်စုမၤသကိး အလီၢ်မ့ၢ်အိၣ်ဒီး ပကဘၣ်ထုးစုနဲၣ်ကျဲ ဒုးသ့ၣ်ညါလိာ်သး ဒီးဟ့ၣ်ဂံၢ်ဘါလိာ်သး ထုးစုနဲၣ်ကျဲလိာ်သး အလီၢ်အိၣ်သပှၢ်တၢၢ်လီၤမးနီၤ. မ့မ့ၢ်တၢ်ဘျုးလီၤ တၢ်ဘျုးလၢနဟ့ၣ်ပှၤတၢ်ဆၢကတီၢ်လၢ အဝဲန့ၣ် တၢ်ဘျုးလီၤမး တၢ်ဘျုးလၢနဟ့ၣ်ပှၤတၢ်ဆၢကတီၢ်အဃိန့ၣ်လီၤ. အဝဲအံၤမ့ၢ်ဝဲဒၣ်သုးက့ 5 ဒုးယၤခိၣ် သုးခိၣ်စီၤထူကစီန့ၣ်လီၤ. တၢ်ဘျုး.